Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးတယၤလၢ Karen Knowledge Talk Channel တနံၤညါအံၤ, လၢမ့ၢ်ဝဲဒၣ် February 3 သီ 2025 မ့ၢ်နီၤ. ပကဟဲတဲလိာ်သးတၢ်ကစီၣ်ခဲခဲအံၤတဘိ, ပကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲလၢခဲခဲအံၤ ပသ့ၣ်ညါဝဲဒၣ်လၢ trade war နီၤ, အဝဲဒၣ်စံးဘှီယဲအတၢ်ဒုးဧါ, ကိးဒ်လဲၣ် ပှၤကညီတဲ တၢ်ကူၣ်လဲၤမၤကၤတၢ်ပြၢလီၤသးဃီ တၢ်ဒုးဧါ, ဒီးအဖိစၢ်န့ၣ် ကလဲၤသးဒ်သိးလၢ Cold War လံမ့ၢ်နီၤ, အတမ့ၢ်နီၢ်ဆါ trade war လၢၤဘၣ်, ဖိစၢ်ကဲထီၣ်သးလၢအဝဲဒၣ် Cold War လံနီၤ. ဒီးပကတဲန့ၢ်လိာ်သးနီၤ, ပှၤလၢကနၣ်မုာ်သ့ၣ်တဖၣ်ဒီးကနၣ်, ကနၣ်မ့ၢ်တမုာ်သ့ၣ်တဖၣ်ဒီးတလိၣ်ကနၣ်ဘၣ်မ့ၢ်နီၤ. ကဘၣ်ထွဲဘၣ်ဃးဝဲဒၣ်လၢ Canada ယီၤ, Mexico ယီၤ, အမဲရကၤယီၤ ခဲခဲအံၤဒုးဖျါသးလၢအတဲလိာ်သး ဘၣ်နၢ်တၢ်ကဲးကဲးလံနီၤ. ခီၣ်ထံးခါန့ၣ် ဟဲဒ်သိး Superman လိၤလိၤဘါလိၤလိၤနီၤ, လၢ Superman တဂၤဒီး Superman လ့န့ၣ်တကျးဒီး ဆိကမိၣ်သးမ့ၢ် ပှၤယီၤတံၢ်လီၤဒီးကဘံၣ်တၢ်ညီဒီး တဘံၣ်တၢ်က့ဘၣ်နီၤ, ဂဲၤဆၢထၢၣ်ဝဲဒီး မၤဒံမၤဒါဒီး ခဲခဲတဲလိာ်သး ဟိထီၣ်တစဲးတစဲးဖိလံမ့ၢ်နီၤ. ပတဲတမံၤလၢ delay 30 days မ့ၢ်နီၤ, သီ 30 န့ၣ် push ကဒီးဝဲဒၣ်လံနီၤ, တၢ်ခဲခဲန့ၣ် Donald Trump ပကတဲလဲၣ် အဝဲဒၣ်တူၢ် push ဃာ်ပာ်စၢၤဝဲဒၣ်တကၠိၢ်တလီၢ်လၢအသီ 30, ဒ်သိးပတဲဒၣ်နီၢ်ကီၢ်န့ၣ် February 4 သီန့ၣ် Canada န့ၣ် အဝဲကစးထီၣ်စ့ၢ်ကီးဝဲဒၣ် 25% အဝဲဒၣ် tariff နီၤ လၢတၢ်ဟံးဝဲဒၣ်အမဲရကၤတၢ်ဖိတၢ်လံၤဟဲဝဲန့ၣ် tax သ့ၣ်တဖၣ်န့ၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တဲလိာ်သးနီၤ, မ့ၢ်တဲန့ၣ် အကဲထီၣ်သးသဃဲၤသဃဲၤလီၤ. Mexico ဒီးအမဲရကၤ, အမဲရကၤဒီး Canada န့ၣ် တၢ် push ဃာ်ပာ်စၢၤအီၤသီ 30, ဒ်သိးလၢအဝဲဒၣ် Trump sign ဝဲဒၣ်အသိးန့ၣ် ကစးထီၣ်ဝဲဒၣ်လၢ အသီ February 4 သီ ခဲမုၢ်ဆ့ၣ်မ့ၢ်နီၤ, မုၢ်ခံနံၤအံၤန့ၣ် သနာ်က့ဒီး အတၢ်တကဲထီၣ်ဒံးဘၣ်နီၤ. ဘၣ်မနုၤဃိလဲၣ် ဒ်သိးပတဲ တဲလိာ်သးကဒံကဒါဒီး လီၤဂာ်တၢ်ကိးညါလံဒီး တၢ်တဲသကိးအဖီခိၣ်န့ၣ် တဲဒၣ်မနုၤလဲၣ် ဒီးကဲထီၣ်ဝဲဒၣ်ကဲလဲၣ်နီၤ. ပကတဲဆိ နီၢ်ကီၢ်တၢ်ဂ့ၢ်တၢ်ကျိၤအိၣ်ဝဲဒၣ်ဘျုးခါညါလၢဘၣ်တဲဝဲဒၣ် ဘၣ်ဃးဝဲဒၣ်ဒီးတၢ်တခါအံၤန့ၣ်နီၤ, ကပၣ်ဒီး Panama Canal နီၤ, Panama ထံဘီကျိၤခါန့ၣ် အဂ့ၢ်က့ၤ, ဒီးအဝဲ Mexico ဒီး Canada ဒီးတရူး ဒီဒူၣ်ဒီထၢနီၤ, သနာ်က့ဒီး ပကတဲအီၤလၢချ့လၢပနၢ်ပၢၢ်သ့န့ၣ်လီၤမ့ၢ်နီၤ. တနံၤညါအံၤလၢတၢ်ကစီၣ် update သးနီၤ တဲဝဲဒၣ်အဖီခိၣ်န့ၣ်ဒီး ပှၤအါဂၤအိၣ်ခိးကွၢ်ဝဲဒၣ်လၢမ့ၢ် Trudeau ကတဲလီၤတၢ်ဆံးလဲၣ် Donald Trump ကတဲလီၤတၢ် Donald Trump ဒီးအဝဲ post လီၤတၢ်လၢ Truth Social မ့ၢ်နီၤ, social media platform အဝဲ Trudeau မ့ၢ်ဂ့ၤဒီးတၢ်ကစီၣ်သ့ၣ်တဖၣ်န့ၣ် follow ဒီးတဲဘၣ်ပှၤတဘျီဃီဒီး ပနၢ်ဟူဘၣ်ဝဲဒၣ်လၢ တၢ လၢဘၣ်ဃးဝဲဒၣ်ဒီး Mexico ဒီးအမဲရကၤဆိနီၤ, ဘၣ်ဃးဒီး Mexico ဒီး တဟါညါယတဟဲကၠီၤတၢ်ဂီၤနီတမံၤဘၣ် ဘၣ်မနုၤဃိလဲၣ် တၢ်ပကတဲကဲလီၤမ့ၢ်နီၤ, Mexico ဒီးအမဲရကၤန့ၣ် တဲလိာ်သး အၢၣ်လီၤလိာ်သး negotiation န့ၣ် အိၣ်ဝဲဒၣ်လၢ သီ 30 တီၢ်ပူၤန့ၣ် အမဲရကၤကမၤတၢ်မနုၤလဲၣ်, Mexico ကမၤတၢ်မနုၤလဲၣ်. ဘၣ်မနုၤဃိလဲၣ် အခီၣ်ထံးခါဒုး ဒ်သိးလၢတၢ်ကစီၣ်ပထံၣ်ဘၣ်အသိးမ့ၢ်နီၤ, ကနၣ်မ့ၢ်ထံနီၤ, တၢ်ကစီၣ်တဲဝဲဒၣ်နီၤ, လၢအဝဲ နထံၣ်လီၤ Donald Trump တဲဝဲဒၣ်လၢ Mexico န့ၣ် မတၤလဲၣ် ပဒိၣ်ပပှၢ်သ့ၣ်တဖၣ်န့ၣ် မၤကၤအီၣ်တၢ်မူၤတၢ်ဘိ မၤသကိးတၢ်ဒီး gangster မတၤလီၤ တၢ်ကျါန့ၣ်မ့ၢ်နီၤ mafia ပှၤမၤအီၣ် အဃိန့ၣ်ဒီး အဝဲ Mexico အကီၢ်ခိၣ်ခဲကဲအီၤဒီး အဝဲဒၣ် Colombia လၢအမ့ၢ်ဝဲဒၣ် Mexico ကီၢ်ခိၣ်ပိာ်မုၣ်မ့ၢ်နီၤ, ဒီးပိာ်မုၣ်တဂၤန့ၣ်က့ တမ့ၢ်ပိာ်မုၣ်လၢအဝဲဒၣ်အပှဲၤသံပှဲၤငဲၤတဂၤက့ဘၣ် strong စ့ၢ်ကီး, ဒီးအဝဲ react ဝဲဒၣ်ဒီး ပကတဲလဲၣ် အဝဲခီၣ်ဆၢဝဲဒၣ် အဝဲအမဲရကၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး လဲၤဝဲဒၣ်လၢအဂ့ၢ်အကျိၤကစီဒီ, ဒီးအဝဲတဲဝဲဒၣ်လၢ တၢ်ဘၣ်ဒိဆါဝဲဒၣ် Mexico တခါလၢ အဝဲဒၣ် Trump တဲအီၤလၢ ပဒိၣ်ပပှၢ်သ့ၣ်တဖၣ်န့ၣ်နီၤ မၤတၢ်အၢတၢ်သီမၤကၤအီၣ်တၢ်မူၤတၢ်ဘှီး ဒီးဖဲဖဲန့ၣ်ဟီဒီး အဝဲရှဲပၠးဝဲဒၣ်မ့ၢ်နီၤ Claudia လၢအမ့ၢ်ဝဲဒၣ် အ Mexico ကီၢ်ခိၣ်မုၣ်ဂၤန့ၣ် ရှဲပၠးဝဲဒၣ်လၢ တၢ်လၢပှၤမၤကၤတၢ်မူၤတၢ်ဘှီးန့ၣ် အအိၣ်လၢကီၢ်ကိးဘ့ၣ်ဒဲးလီၤ. ဒီးအဝဲအိၣ်ဒၣ်လၢကစၢ်ဖှဲးစံဒီး တမ့ၢ်လၢပဒိၣ်မၤတမ့ၢ်ဘၣ်မ့ၢ်နီၤ စံးဒၣ်န့ၣ် ပဒိၣ်န့ၣ်ပဒိၣ်လီၤ. လၢပှၤမၤကၤတရၢန့ၣ်မၤကၤလီၤ. ဒီးလၢတၢ်ကဲထီၣ်သးလၢထံကီၢ်လၢတဘ့ၣ်တဘ့ၣ်လၢအအိၣ်ဝဲဒၣ်ဒီး ပှၤမၤကၤအီၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ်ဒီး ပကတဲတ့ၢ်မးလၢထံကီၢ်ပဒိၣ်သ့ၣ်တဖၣ်န့ၣ်ဒီး အဝဲဟံးဝဲဒၣ်မူဒါလၢ ကွၢ်ထွဲဝဲဒၣ်တၢ်ဘံၣ်တၢ်ဘၢသ့ၣ် အမ့ၢ် corruption မနုၤဒၣ် ကကဲထီၣ်ပိာ်ထီၣ်သးခံဒုကအိၣ်မ့ၢ်နီၤ. အဃိန့ၣ် အဝဲဒၣ် Mexico ကနၣ်တမုာ်ဘၣ်. ဒီးဒ်လဲၣ်ဒ်လဲၣ်ဂ့ၤဒီးတၢ်တခါန့ၣ်ဒီး တဝဲတူၢ်လိာ်တသ့ဘၣ်. မ့ၢ်ဘၣ်ဃးလၢအဝဲ မ့ၢ် immigration သ့ၣ်မနုၤမတၤသ့ၣ်ဃီဒီး အမ့ၢ်မ့ၢ်နီၤ ဝဲန့ၣ်လီၤဒီဒူၣ်အထၢ ထဲဒၣ်လၢ Mexico illegal immigration ထဲဒၣ်လၢအဝဲဒၣ် Mexico လီၤနီၤ ပတတဲလၢကလုာ်အဂၤဒံးဘၣ်န့ၣ် ယဲၢ်ကကွဲၢ်လၢအဝဲဒၣ် အမဲရကၤကီၢ်ပူၤ ဒ်သိးလၢတၢ်ပာ်ဖျါဝဲဒၣ်အသိး ဒီးအဝဲလၢတပၣ်ဃုာ်ဝဲဒၣ်ဒီး လၢအဝဲဒၣ် ပာ်ဖှိၣ်အသးဒီး ကလုာ်လၢအဂၤ ထံကီၢ်လၢအဂၤ ဟဲဝဲနုာ်လီၤဆူ Mexico ဒီးပတဲတ့ၢ်မးလၢတမ့ၢ်လၢ Mexico ဘၣ်နီၤ ဟဲဒီးဟဲဝဲနုာ်လီၤဝဲဒၣ်အမဲရကၤ သူဝဲဒၣ် Mexico ကီၢ်ဆၢ ဖဲဖဲန့ၣ် ပာ်ဖှိၣ်အသးန့ၣ် တစှၤန့ၢ်ဝဲဒၣ်13 ကကွဲၢ်ဘၣ်မ့ၢ်နီၤ သနာ်က့န့ၣ် ထဲ Mexico န့ၣ် ယဲၢ်ကကွဲၢ်န့ၣ် ဒီးဒ်သိးပတဲန့ၣ် ခဲခဲဒီး တၢ်စးထီၣ်ဟူးဂဲၤ တၢ်ဆှၢက့ၤအီၤ တၢ်ဖီၣ်က့ၤအီၤဒုး အိၣ်ဝဲဒၣ်ဃဲးဃဲးလံ ဒ်သိးပသ့ၣ်ညါ တဲစးထီၣ်ဝဲဒၣ်လၢ ထြၢးထီၣ်ဝဲဒၣ် ကီၢ်ခိၣ်တလံၤလီၤမ့ၢ်နီၤ. အဃိဒီး Mexico တဲဝဲဒၣ်လၢ ဘၣ်မနုၤအဃိလဲၣ် အဝဲ ပာ်ဒ့ၣ်ပာ်ကမၣ်ဝဲဒၣ်ထဲ Mexico လဲၤလူၤတသ့စ့ၢ်ကီးဘၣ်နီၤ. အဝဲန့ၣ်လၢ အဝဲ Mexico ကီၢ်ခိၣ်မုၣ်ဂၤန့ၣ် တဲဝဲဒၣ်မ့ၢ်နီၤ. ဒီးဘၣ်မနုၤအဃိလဲၣ် တဲဝဲဒၣ် အမဲရကၤနာ်က့လိၤက့ၤ ဘၣ်လီၤတမၤဃံးဝဲဒၣ်ထံဆၢကီၢ်ဆၢနီၤ. တၢ်မူၤတၢ်ဘှီးသ့ၣ်တဖၣ်လဲၤဝဲနုာ်လီၤဒီး ကမ့ၢ်သးအိၣ်ဒီး မတၤလဲၣ် မတၤလဲၣ် ပလံၤထံဆၢကီၢ်ဆၢ သုးထံဆၢကီၢ်ဆၢ ဒီးမနုၤအမတၤဒီး ဘၣ်မနုၤအဃိလၢဘၣ်လဲၤပျဲဝဲနုာ်လီၤ ဒီဒူၣ်ဒီထၢဒ်သိးလၢအဝဲသ့ၣ်ပာ်ဖျါဝဲဒၣ်အသိးလီၤ. အဃိန့ၣ်ဒီးတလိၣ်ထဲ Mexico ယဘၣ်ဝဲဒၣ် အဝဲဒၣ်အမဲရကၤနာ်က့န့ၣ် ကလိၣ်က့လီၤ. ဒီးမ့မ့ၢ်ဒ်န့ၣ်ဟီဒုဒီး မ့တမ့ၢ်ဘၣ်ဟီဒု ပှၤမၤတၢ်ဖိလၢထံဆၢကီၢ်ဆၢသ့ၣ်တဖၣ်န့ၣ် အီၣ်ကျီၣ်က့ဧါ မ့ၢ်ပှၤလဲၤ mafia ပှၤမၤတၢ်မူၤတၢ်ဘှီးကစၢ်ဒ်န့ၣ် လဲၤဘှဲၣ်အဝဲသ့ၣ်ခိၣ်ဒီးက့ဧါ ဘၣ်ဒီးပျဲဝဲနုာ်ဧါ. အဃိန့ၣ် နဘၣ်ကွၢ်ခံပာ်လၢၤမ့ၢ်နီၤ လၢ Mexico ဟီဒီးအတဲဝဲဒၣ်ကကန့ၣ်မ့ၢ်နီၤ. Mexico ကီၢ်ခိၣ်မုၣ်ဂၤန့ၣ် တဲဝဲဒၣ်ကန့ၣ် အဃိန့ၣ် က့ၤကွၢ်ယၢ်ခီယၢ်ခီဒီး ဘၣ်ဒီး Trump ဒုကနၣ်ဝဲ ယၢ်ခီယၢ်ခီဒီး ခဲကဲန့ၣ် အဝဲသ့ၣ်တဲလီၤသးန့ၣ် အသီ30န့ၣ် tariff နီၤ ခါန့ၣ်န့ၣ် အဝဲပတုာ်ပာ်စၢၤအသး ဒီးအဝဲ ဖဲန့ၣ်န့ၣ် အဝဲလၢ negotiation လၢတၢ်တဲသကိးအဖီခိၣ်န့ၣ် Mexico န့ၣ် ခဲကဲန့ၣ် အဝဲကဆှၢဃီၤဝဲဒၣ်အသုးအဂၤတကလး လၢကီၢ်ဆၢလၢတဲဝဲဒၣ်မ့ၢ် မတၤလဲၣ် fentanyl နီၤ အဝဲဒၣ်သံၣ်မူၤဘှီး ပှၤနုာ်ဟးထီၣ်လီၢ်ကျဲထံဆၢကီၢ်ဆၢ ဒီးဘၣ်မနုၤအဃိလဲၣ် တၢ်လၢအမဲရကၤဒီး Mexico ဝဲဒၣ် ပြဿနာ တမ့ၢ်ထဲဒၣ်မူၤတၢ်ဘှီးဘၣ် ပြဿနာဒီး အဲၣ်ဝဲလၢ illegal immigration ကျါန့ၣ်ဧါ. အဃိဒီး အဝဲကဆှၢဃီၤဝဲဒၣ်သုးဒီးကမၤဃံးထီၣ်ဝဲဒၣ် ကစံးဝဲဒၣ် လၢအမဲရကၤတခီပၤဒီးအမဲရကၤစံး လၢ Mexico တခီပၤဒီး Mexico စံးမ့ၢ်နီၤ ခံကပၤလၢာ်န့ၣ် အဝဲဒၣ် မၤသကိးဝဲဒၣ်ဒ်သိးလၢကမၤဃံးထီၣ်ဝဲဒၣ်ထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. မၤထဲအမဲရကၤပၤဒီးအမဲရကၤမၤပံးက့ဘၣ်နီၤ Mexico န့ၣ် ကဘၣ်မၤဝဲအဃိန့ၣ် Mexico အီၤဒုးမ့ၢ်လၢညါတမၤဘၣ်ဟီ တမၤဘၣ်ဒီးဘၣ်ဝဲဒၣ်လၢ Donald Trump မၤသးက့ဘၣ်န့ၣ် နပီစးထီၣ်မၤ မၤဃံးထီၣ်လီၤ မၤအါထီၣ်ဝဲဒၣ်သုးလၢကလဲၤစံးဝဲဒၣ်ထံဆၢကီၢ်ဆၢန့ၣ် န့ၣ်အံၤ ဒီးကွၢ်စၢ်ကွၢ်တၢ်သီ30တီၢ်ပူၤန့ၣ် ဘှါဝဲဒၣ်ကန့ၢ်ထဲလဲၣ် အဝဲဒၣ် ပကတဲလဲၣ် ရှဲဝဲဒၣ် ပြဿနာ သ့ၣ်တဖၣ်န့ၣ် ကန့ၢ်ထဲလဲၣ် မ့ၢ်နဲၣ်ထဲထဲန့ၣ်ဒီး ကွၢ်စၢ်ကွၢ်အသီ30ပူၤဒီး Donald Trump မ့ၢ်ထံၣ်ဘၣ်ဝဲ အီ တၢ်ဆီတလဲအိၣ်ပှၢ်တၢၢ်လီၤ တၢ်လီၤတိၢ်လီၤဆီအိၣ်ပှၢ်တၢၢ်လီၤဟီဒုဒီး ဘၣ်သ့ၣ်သ့ၣ်လၢအဝဲဒၣ် Trump န့ၣ်ဟီဒုဒီး ကပတုာ်ဝဲဒၣ်တၢ်25%tariff ခါန့ၣ်ဒီး Mexico န့ၣ် အပဒိၣ်ပပှၢ်သ့ၣ်တဖၣ်န့ၣ်နီၤ ကဘၣ်မၤဝဲဒၣ်အမူဒါတခါအံၤန့ၣ်န့ၣ် မၤတမၤဃီလီၤ တမ့ၢ်လီၤလၢအသီ30ဘၣ်ဒီး 30ဝံၤဒီး မၤလၢာ်တဂ့ၤဒီး ဟဲက မ့ၢ် illegal immigration မ့ၢ်အဝဲဒၣ်တၢ်မူၤတၢ်ဘှီးကဟဲက့ၤကဒါဒ်သိးလၢအပူၤကွံာ်ဒီး တညီဘၣ်အဃိန့ၣ် အသီ30န့ၣ် Trump ကကွၢ်ဝဲ နမၤန့ၢ်ထဲလဲၣ် မ့ၢ်ဧါ Trump ကွၢ်ဝဲဒၣ်လၢ မ့ၢ် Mexico ပဒိၣ်ဒူၣ်န့ၣ် တဲဝဲသးကမၤဂ့ၤထီၣ်ထံဆၢကီၢ်ဆၢ မၤန့ၢ်ထဲလဲၣ် မ့ၢ်န့ၢ်သပှၢ်တၢၢ်ဒီး နမ့ၢ်မၤကဲန့ၣ် ထီဘိဒီး ဘၣ်သ့ၣ်သ့ၣ်ဒီး လၢနဂီၢ်ဒီးတၢ်သးကညီၤကအိၣ်ဝဲဒၣ်ဒံးမ့ၢ်နီၤ လၢ Trump ဒီး ဘၣ်သ့ၣ်သ့ၣ် တၢ်25 tariff ခါန့ၣ်ဒီး ဘၣ်သ့ၣ်သ့ၣ်လၢအတအိၣ်လၢၤဘၣ်သ့ၣ်သ့ၣ် မ့ၢ်အိၣ်မ့ၢ်ကစှၤလီၤဘၣ်ဖုးဧါန့ၣ် ပဘၣ်ကွၢ်ဒီးဝဲဒၣ်တထံၣ်ကဒီးန့ၣ်လီၤ. အဝဲန့ၣ်တခါလၢကဲထီၣ်အသးလၢတၢ်တဲသကိးဝဲဒၣ် လၢအဝဲဒၣ်အမဲရကၤဒီး Mexico အဘၢၣ်စၢၤ တၢ် push ဃာ်ဝဲဒၣ်အသီ30ကဒီးလီၤ လၢအဝဲဒၣ်25% tariff ခါန့ၣ် ပှၤအိၣ်ခိးဒံး ဒီးအဝဲဒၣ်ကွၢ်ဝဲဒၣ်ဒံး တမံၤဃီလီၤ. အဝဲဒၣ် Canada ဒီးအမဲရကၤနာ်က့န့ၣ် အဝဲဒၣ် Trudeau ဒီး အဝဲ Donald Trump တဲသကိးဒၣ်ဝံၤလံ ဒီးအတၢ်ကဲထီၣ်သးပိၢ်စၢ်တမံၤဃီကဲန့ၣ်လီၤ. ဒီးခဲခဲအံၤန့ၣ် negotiation လၢအမဲရကၤဒီး Canada အဘၢၣ်စၢၤခဲခဲအံၤန့ၣ် တၢ် push ဃာ်စ့ၢ်ကီးဝဲဒၣ်အသီ30 ဒ်သိးလၢတၢ်ကစးထီၣ်သူအီၤခဲမုၢ်ဆ့ၣ်လၢအဝဲ Canada ကမၤခိၣ်ခံဝဲဒၣ်အမဲရကၤမ့ၢ်ဂ့ၤ အမဲရကၤမၤဝဲဒၣ် Canada မ့ၢ်ဂ့ၤန့ၣ် ဒီးအဝဲလၢတၢ်တဲသကိးအပူၤန့ၣ် Trudeau တဲဝဲဒၣ်လၢအမဲရကၤပဒိၣ် sorry Canada ပဒိၣ်ပပှၢ်သ့ၣ်တဖၣ်န့ၣ် ကသူဝဲဒၣ်က့ 1.3 billion မ့ၢ်နီၤ တၢဖီသၢကဘီ လၢကသူတၢ်လိၣ်တၢ်လဲၤလၢထံဆၢကီၢ်ဆၢ emergency တၢ်စံးကွၢ်တၢ်ဆဲးကွၢ် လၢအလိၣ်ဝဲဒၣ် personnel နီၤ သုးမ့ၢ်ဂ့ၤ ဒီးအဝဲ technology ကွၢ်လၢတၢ်လၢအလိၣ်လၢကမၤဃံးထီၣ်ဝဲဒၣ်ထံဆၢကီၢ်ဆၢ ဒ်သိးလၢကစံးကွၢ်ဝဲဒၣ်ပှၤ ဒ်လဲၣ် တီနုာ်ဝဲဒၣ်ကသံၣ်မူၤဘှီး ဘၣ်မနုၤဃိလၢတၢ် Canada နာ်က့န့ၣ် တၢ်ပဲာ်အၢပဲာ်သီလၢ fentanyl နီၤ ကသံၣ်မူၤဘှီးသ့ၣ်တဖၣ်န့ၣ် ဟဲခီဖျိစ့ၢ်ကီးဝဲဒၣ်လၢ Canada အကီၢ်ဆၢအိၣ်လၢ ဘၣ်မနုၤဃိလၢအပူၤကွံာ်န့ၣ် ကဲထီၣ်သးအိၣ်တဘျီမ့ၢ်နီၤ fentanyl န့ၣ် လဲၤဝဲနုာ်ဝဲဒၣ်ဆူအမဲရကၤကီၢ်ပူၤဒီးဟဲခီဖျိဝဲဒၣ် Canada ကီၢ်ဆၢ ဘၣ်ဆၣ်သနာ်က့ အတၢ်န့ၣ်တတုၤအကံလိတဆံဘၣ်မ့ၢ်နီၤ အတၢ်တတုၤကံလိတဆံဘၣ် အကဲထီၣ်သးတဘျီဖဲန့ၣ်လီၤ. ဒီးလၢအဂၤဟီဒုဒီး ပတနၢ်ဟူနီတဘျီစ့ၢ်ကီးဘၣ် အဃိသတးန့ၣ်ဒီး Trudeau တဲဝဲဒၣ်လၢ အဝဲ ဒ်တၢ်ပဲာ်အၢပဲာ်သီသးအသိးန့ၣ်နီၤ အဝဲဒၣ် ကဲထီၣ်သး 1% မးတအိၣ်ဘၣ်လၢတဘျီဧိၤဒီး အဝဲခဲခဲအံၤဒုဒီး အမဲရကၤက punish အဝဲသ့ၣ်လၢ ကမၤကထၢဝဲဒၣ် tax 25%အံၤန့ၣ်ဒီး တူၢ်ဝဲတသ့ဘၣ်. ဒီးပနၢ်ဟူဝဲဒၣ်လၢ America first ဒီးခဲခဲမးလၢဘၣ်က့ၤနၢ်ဟူဘၣ်လၢ Canada first စးထီၣ်ဝဲဒၣ်လံနီၤ တဂၤ branding တဂၤ branding ဟဲပၢၢ်ထီၣ်ဝဲဒၣ်န့ၣ်လီၤ. တဘျီတခီၣ်လၢအပူၤကွံာ်ယၤန့ၣ် ပာ်ဒ့ၣ်ပာ်ကမၣ် Canada ဆူၣ်ယအိၣ်န့ၣ် Canada သနာ်က့တုၤလၢတၢ်ကဲထီၣ်သးကဲမး ယထံၣ်ဘၣ်က့ၤဝဲဒၣ်လၢအီ Canada န့ၣ် အတမ့ၢ်မ့ၢ်ဒ်သိးယဆိကမိၣ်မ့ၢ်နီၤ အဝဲ အလီၢ်ခၢၣ်အဝဲအ strong ရၣ်က့ၤမ့ၢ်နီၤ တၢ်တပှၢ်တၢၢ်လၢတၢ်မၤဝဲဒၣ် အဝဲသ့ၣ်ဃူက့ၤ strong ယဲနီၤ ဒီး ပြဿနာ အိၣ်ဝဲဒၣ်တခါလၢ တမ့ၢ် ပြဿနာ ဘၣ် ခီပညီလၢ normal လၢတၢ်မၤသးလၢထံရူၢ်ကီၢ်သဲး လၢ Canada ဟီဒ်န့ၣ် ပတဲတမးလၢ Liberal Party အဝဲ Conservative Party အီၤဒ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲသ့ၣ်အီၤဒုး လူၢ်လီၤသးလၢ party ကနၢၤ party ကနၢၤဒီး ခဲကဲကဲထီၣ်တၢ်ခွဲးတၢ်ယာ်လၢ ပမ့ၢ်တဘၣ်တဲန့ၣ် အဝဲဒၣ် Liberal Party န့ၣ် အဂံၢ်စၢ်ခဲခဲအံၤမ့ၢ်နီၤ လၢ Canada အပူၤန့ၣ် ဒီးမ့မ့ၢ်လၢ Conservative Party ဒီးအခိၣ်မဟါကအုတဂၤန့ၣ် မဟါဝဲလၢကတိၤတၢ်တနံၤညါအံၤလဲၣ် ပှၤမံၤတဖျၢၣ်န့ၣ် ယဖးကီတဘၣ်မ့ၢ် အဝဲဒၣ် Poilievre ဟါ အဝဲကဲဝဲဒၣ် Conservative အတၢ်ပိၢ်စၢ်န့ၣ် ဟဲဒ်သိးလၢ French အကျိာ်လိၤလိၤဘၣ်လိၤန့ၣ် အဃိန့ၣ်ဒီး အဝဲပကတဲတ့ၢ်မးလၢ Conservative အ leader ခဲခဲအံၤမ့ၢ်နီၤ မ့ၢ်ဘၣ်တဲန့ၣ် ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢအဂီၢ် ဒီးအဝဲကတိၤလီၤတၢ် ဒီးကတိၤဒ်သိးလၢ getting strong ဝဲဒၣ် Canada ဒီးယဆိကမိၣ်သးလၢတၢ်မၤသးဒ်ဖီခိၣ် ပှၤလၢ ပကတဲတ့ၢ်မးလၢ Conservative ဒီး ပကတဲလဲၣ် အ credit ကဟဲက့ၤထီၣ်ဝဲဒၣ်ဖးဒိၣ်ညါ အဟံးန့ၢ်တၢ်ခွဲးတၢ်ယာ်လၢ အဝဲအဲၣ်ဒိးမၤဂ့ၤထီၣ်ဝဲဒၣ် Canada ကီၢ် ဒီးခဲခဲအံၤဒီးအဝဲသ့ၣ်ကိးဝဲဒၣ်လၢ Canada First မ့ၢ်နီၤ အဃိန့ၣ်ဒီးအဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢဂဲၤလိာ်ဝဲဒၣ်သိးလၢဆူမဲာ်ညါကဒီသဒၢဝဲဒၣ် Canada ကလဲၣ် Canada ကဘၣ်ဆၢထၢၣ်လၢခီၣ်ဒ့ကလဲၣ် ဒီးခဲခဲန့ၣ် အဝဲသ့ၣ်ကဖီၣ်လိာ်စုကဘၣ်မၤကလဲၣ် ခီပညီ Conservative အ leader တဂၤန့ၣ် ကတိၤတၢ်ရှဲရှဲလၢ အဝဲသ့ၣ်န့ၣ် တပျဲဝဲဒၣ်အမဲရကၤဆီၣ်တံၢ်မၤနၢၤအီၤ ညီညီဘၣ် တန့ၢ်ဘၣ် တပျဲ နီတစဲးဘၣ် နီတစဲးဘၣ်နီၤ တဘၣ်တဲလၢ 25% န့ၣ် အဝဲသ့ၣ်န့ၣ် ဂဲၤဆၢထၢၣ်ဝဲဒၣ်ဒ်သိးလၢ အန့ၣ်လၢ Canada တခီပၤမ့ၢ်နီၤ ပတဲဝဲဒၣ်လၢ Canada လၢပတဲဝဲဒၣ် Conservative leader ခဲခဲတဂၤန့ၣ် လၢတမ့ၢ် Trudeau တခီပၤ Trudeau ဝဲဒၣ်ကဲ Liberal Party မ့ၢ်နီၤ နာ်က့အဝဲစံၣ်လီၤလၢ leader လံ တမ့ၢ်သးအိၣ်ဝဲဒၣ်လၢကီၢ်ခိၣ်ဒံး ကဲပတဲဝဲဒၣ်လၢ party လၢကဲဝဲဒၣ် Conservative Party အခိၣ်တဂၤန့ၣ်ဒီး အဃိဒီးအဝဲကဆၢထၢၣ်ဒီးကမၤဝဲဒၣ် ပျဲပျဲသးသးလၢအမဲရကၤန့ၣ် တဘၣ်နၢၤအီၤ နီတစဲးနီတစဲးဘၣ်န့ၣ်ဒီး တဲဝဲဒၣ်တၢ်ကတိၤနွံထံၣ်လၢ အဝဲထံဖိကီၢ်ဖိကမျၢၢ်ဖီခိၣ်လၢ Canada ကီၢ်ပူၤ Canada First မ့ၢ်နီၤ ကတ့ထီၣ်ဂဲၤကၢ်ဖိတၢ်လံၤဒီး အဝဲသ့ၣ်န့ၣ် ကထုးလီၤဝဲဒၣ် အမဲရကၤတၢ်ဖိတၢ်လံၤ ကယဲၢ်မ့ၢ်ဆဲးန့ၣ် ပနၢ်ဟူဝဲဒၣ် ဖျိးထုးလီၤဝဲဒၣ်အမဲရကၤတၢ်ဖိတၢ်လံၤဒိၣ်ဒိၣ်ထဲလံ ဒီးလၢအကျါန့ၣ် အဝဲဒၣ်လၢ Ontario Premier နီၤ အကီၢ်ရ့ၣ်ခိၣ် ကိးဝဲလဲၣ် Ford သးပ့ၤနီၣ်မံၤကဲ Ford ပတဲန့ၣ်မးလၢ Ontario အကီၢ်ရ့ၣ်ခိၣ်ဂၤန့ၣ်မ့ၢ်နီၤ တနံၤညါအံၤ အဝဲသ့ၣ်ကတိၤလီၤစ့ၢ်ကီးဝဲဒၣ်လၢ အဝဲသ့ၣ် ပူၤကွံာ်န့ၣ် sign ဝဲဒၣ် contract ဒီး Starlink မ့ၢ်နီၤ Starlink န့ၣ် အကဲဝဲဒၣ် Elon Musk အ internet Starlink န့ၣ်မ့ၢ်နီၤ အလီၤလၢဝဲဒၣ်စ့အ million 100 မ့ၢ်နီၤ လၢအဝဲမၤဝဲဒၣ် contract လၢဟံးဝဲဒၣ် internet လၢ Starlink အိၣ်န့ၣ် ဘၣ်ဆၣ်သနာ်က့ Ontario Premier အဝဲကတိၤလီၤဝဲဒၣ်လၢအဝဲသ့ၣ် cancel ဝဲဒၣ်အ contract တခါန့ၣ် လၢတဟံးစၢၤဝဲဒၣ် အမဲရကၤ Starlink လၢအမ့ၢ်ဝဲဒၣ် Elon Musk အတၢ်လၢၤဘၣ်န့ၣ်လီၤ. ဒီးလၢအဂုၤအဂၤန့ၣ် အိၣ်စ့ၢ်ကီးဒီဒူၣ်ဒံးတမူတကိးသ့ၣ်နီၤ လၢဆဲးပူၤန့ၣ် ကွၢ်တၢ်အီၣ်တၢ်အီ တၢ်လၢ Costco မ့ၢ်ဂ့ၤနီၤ အဝဲသ့ၣ်ထုးလီၤဝဲဒၣ်အမဲရကၤတၢ်ဖိတၢ်လံၤတပှ့ၤစၢၤလၢၤဘၣ် ဒီးသ့ၣ်တဖၣ်န့ၣ် စးထီၣ်အိၣ်ထီၣ်ဝဲဒၣ်မ့ၢ်နီၤ အဝဲန့ၣ်န့ၣ် ပတဲဝဲဒၣ်လၢ လဲၣ် trade war မ့ၢ်နီၤ အိၣ်ထီၣ်ဝဲဒၣ်လၢ တဘျီခါဒီသိၣ်ဒီမှံၤဒီမူဒီတကိးဒီး အဝဲကဲထီၣ်က့ၤ သးထီၣ်လီၤက့ၤအသးကဲကဲ ပိၢ်စၢ်လၢတၢ်ကူၣ်လဲၤမၤကၤတခါအံၤအဖီခိၣ်မ့ၢ်နီၤ အဝဲန့ၣ်တခါ အဃိသတးန့ၣ်ဒီး Canada န့ၣ် ကသူဝဲဒၣ်စ့ 1.3 billion ဘၣ် take action right away လီၤ စးထီၣ်တဘျီဃီဒီး ဒ်သိးပတဲန့ၣ် ကငါသူဝဲလဲၣ် ကမၤထီၣ်ဝဲဒၣ် technology ဆဲးကွၢ်လၢထံဆၢကီၢ်ဆၢနီၤ သုးကီၢ်ဆၢ ပလံးကီၢ်ဆၢ ဒ်ဖီတၢ်မူဒါဒီး ဒ်န့ၣ်အသိးပတဲဝဲဒၣ်အမဲရကၤနီၤ Trudeau ဝဲလဲၣ် Rob Ford နီၤ မတၤလဲၣ် Trudeau မ့ၢ်ဘၣ် Donald Trump န့ၣ် Donald Trump န့ၣ် အကဲဝဲဒၣ်လၢ ကကွၢ်စ့ၢ်ကီးဝဲဒၣ် Trudeau နီၤ Canada တၢ်အိၣ်သးလၢအသီ30တီၢ်ပူၤအံၤ မ့ၢ်နမၤန့ၢ်ဂီၤထဲလဲၣ် နမၤန့ၢ်ဂီၤထဲလဲၣ် ဒီးခီပညီမၤဝဲဒၣ်အီၤတပှၢ်တၢၢ်လီၤနီၤ ဒီသဒၢညီ ဒ်သိးလၢအဝဲဒၣ် Donald Trump တၢ်လိၣ်ဘၣ်အသိးန့ၣ် မ့ၢ် fentanyl နီၤ ကသံၣ်မူၤဘှီးသ့ၣ်တဖၣ်န့ၣ်နီၤ မ့ၢ်ထံဆၢကီၢ်ဆၢဃံးထီၣ်ဒီး မ့ၢ်တဝၢ်နုာ်လီၤသး မ့ၢ်မၤဖျါထီၣ်ဝဲဒၣ်ထံဆၢကီၢ်ဆၢ တၢ်ဖံးတၢ်မၤဃံးထီၣ်သပှၢ်တၢၢ် ဘၣ်သ့ၣ်သ့ၣ်မ့ၢ်ဘၣ်သူၣ်ဘၣ်သးဝဲဒၣ် Donald Trump ဒီး Donald Trump ကဖျဲးသံဝဲဒၣ်အတၢ်25%တခါန့ၣ် ဒီးတုၤလၢ Donald Trump မ့ၢ်ဖျဲးသံဘျီဒုး အဝဲ Canada န့ၣ်ဖျဲးသံလီၤ Canada န့ၣ်တမၤကၣ်လၢၤဘၣ်မ့ၢ်နီၤ Canada တမၤကၣ်လၢၤ ဘၣ်သ့ၣ်သ့ၣ်ဒီး အဝဲသ့ၣ်ကက့ၤတဲလိာ်သးဘၣ်နၢ်ဘၣ်ဒီး ကက့ၤအဲၣ်လိာ်ကွံလိာ်က့ၤသးဒ်သိးလၢအပူၤကွံာ်မ့ၢ်နီၤ မ့ၢ်ခဲခဲဒီး အဝဲသးထီၣ်လီၤအသး Canada ဒီး အမဲရကၤဘၣ်မနုၤဃိလဲၣ် ပမ့ၢ်ထံၣ်ဝဲဒၣ်လၢ social media ပူၤနီၤ အဝဲဒၣ် Donald Trump post လီၤဝဲဒၣ်လၢ Truth Social န့ၣ်နီၤ ကတိၤတၢ်ကတိၤသ့ၣ်တဖၣ်န့ၣ်ဒီး အဝဲ Make America Great Again အမ့ၢ်မ့ၢ် ခဲခဲအံၤဒုးပတဲန့ၣ် America First နီၤ Canada န့ၣ်က့ တူၢ်တန့ၢ် Canada ဒီး Canada First လီၤ ဘၣ်မနုၤဃိလဲၣ် Canada အကီၢ်န့ၣ် တၢ်အိၣ်လၢအိၣ်ပှဲၤလီၤ တမူတကိးသ့ၣ်နီၤ အအီၣ်တၢ်ဆံၣ်ထံလၢ ပတဲလၢ state ဘ့ၣ်20ဘျဲၣ် ဘ့ၣ်30ဘျဲၣ်န့ၣ် တၢ်ပနီၣ်လံ လၢအဝဲဒၣ် Canada ပှ့ၤစၢၤဝဲဒၣ်လၢ ဟဲဝဲဒၣ်လၢအမဲရကၤကီၢ် အီၣ်တၢ်ဆံၣ်ထံ အီၣ်ယူၤထံ အီၣ်ဝါသ့ၣ်မနုၤမ့ၢ်နီၤ သံးသ့ၣ်မနုၤသ့ၣ် ဘံယၤတရဲၣ်န့ၣ် ဟီဒ်န့ၣ် အကဲဝဲဒၣ်ဒ်သိးလၢပတဲဝဲဒၣ်ထံကီၢ် neighbor နၤဆါနၤပှ့ၤ ပှ့ၤစၢၤဆါစၢၤလိာ်သးလီၤမ့ၢ်နီၤ အနီၢ်ကီၢ်န့ၣ်န့ၣ် အဝဲဒၣ် Canada န့ၣ် တပှ့ၤအမဲရကၤတၢ်ဘၣ်န့ၣ်က့န့ၣ် အတၢ်အီၣ်အိၣ်လၢအိၣ်ပှဲၤလီၤ. ဒ်သိးပတဲန့ၣ် ဒ်သိးကဲဝဲဒၣ် neighbor country န့ၣ် နဘၣ်ဆၢသုးအီၣ်လိာ်သး နဘၣ်အကူအီၣ်လိာ်သး အဘ့ၣ်လိာ်သးကဲန့ၣ် အဖီခိၣ်မ့ၢ်နီၤ. လၢတၢ်ဒ်အံၤအဖီခိၣ်န့ၣ် ပထံၣ်ဘၣ်ဝဲဒၣ်လၢခဲခဲအံၤ Canada နီၤ အဝဲဒၣ်ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ်နီၤ အခိၣ်သ့ၣ်တဖၣ်န့ၣ် ဂဲၤဆၢထၢၣ်ဝဲဒၣ်ဒူဒူတဲာ်တဲာ်ဒီး မၤဆၢက့ၤဝဲဒၣ်အမဲရကၤန့ၣ်လၢပၠးသးလီၤ. စံးတၢ်န့ၣ် အမ့ၢ်မၤဝဲဒၣ်လံဘျီဒ်န့ၣ် အဒိ အအိၣ်သ့လီၤ. ပမ့ၢ်တဲတၢ်ဘၣ်ဒိဘၣ်ထံးဒ်ကအိၣ် ကအိၣ်ဘၣ်မနုၤဃိလဲၣ် တၢ်ကဲထီၣ်သးပူၤပူၤဘၣ်လၢပှၤတကတဲာ်ကတီၤသးဘၣ် ကဲအံၤန့ၣ်န့ၣ် အဝဲတၢ်ဘၣ်ဒိဘၣ်ထံးန့ၣ် ကအိၣ်ထီၣ်တပျၢ် အဝဲဒၣ်မနုၤလဲၣ် inflammation န့ၣ် ကအိၣ်ထီၣ်ဒၣ်ဟီ သနာ်က့လၢလီၢ်ခံဒီး ကက့ၤကိညါထီၣ်နီၤ. နာ်က့ပတနာ်လၢပတီၢ်ထဲန့ၣ်ညါတအိၣ်ဘၣ်နီၤ ပတနာ်လၢပတီၢ်ထဲန့ၣ်ညါတအိၣ်ဘၣ် အကဘၣ်တဲလိာ်သး ခဲခဲဒၣ်တဲပာ်စၢၤဝဲအသီ 30 န့ၣ် အတၢ်န့ၢ်လံမ့ၢ်နီၤ. အဃိန့ၣ်ဒီး ပက့ၤကွၢ်ကဒါက့ၤဝဲဒၣ်လၢ တၢ်ဒ်အံၤအဖီခိၣ်န့ၣ် ဒ်သိးပတဲန့ၣ်မ့ၢ်နီၤ အဝဲဒၣ် Trump Donald Trump အ style န့ၣ် တၢ်ခံသ့ၣ်န့ၣ် ကဘၣ်ဆဲးဆီၣ် ဆဲးဆီၣ်မ့ၢ်တန့ၢ်ဘၣ်မးဒီး အဝဲမ့ၢ်ဘၣ် negotiation ဒီး nego ဝဲဒၣ် တဲသကိးဝဲဒၣ်ခဲခဲန့ၣ်ဒီး မၤဝဲဒၣ်ပိၢ်စၢ်ယံၤသပှၢ်တၢၢ် ဒီး negotiation အပတီၢ်တပတီၢ်န့ၣ် 30 ကွၢ်ဝဲဒၣ်ဒံး ဒီးမ့ၢ်တကဲဘၣ် မ့ၢ်တလိၤညါဘၣ်ဒီး ဘၣ်သ့ၣ်သ့ၣ်ကလဲၤဖးထီ အမ့ၢ်လိၤညါဒီးတၢ်ခဲလၢာ်ကက့ၤဘၣ်လီၤဘၣ်စးကက့ၤ ဒ်သိးလၢညါလီၤ. အဝဲန့ၣ်န့ၣ်လၢ Trump အ style မ့ၢ်နီၤ. အဃိဒီးပမ့ၢ်က့ၤကွၢ်ဒီး ဒ်သိးပတဲန့ၣ် Canada ကီၢ်ခိၣ် Canada တခီပၤလၢတဲဝဲဒၣ် တၢ်ခဲလၢာ်န့ၣ် ကဘၣ်မ့ၢ်ဝဲဒၣ်လၢ အဝဲဒၣ်ကျဲလၢအဂ့ၤကတၢၢ်န့ၣ် နဘၣ်ဖးသနၢၣ်လီၤမ့ၢ်နီၤ. နမ့ၢ်မၤလၢ punish ဘျီန့ၣ် အဝဲလဲၤသးကဲကဲလီၤဒ်န့ၣ် နဘၣ်ဒိယၤဘၣ်ဒိလီၤ. သနာ်က့ဒီး အဝဲဒၣ်ပမ့ၢ်က့ၤကွၢ်လၢ Donald Trump ဒီး အဝဲတဲဝဲဒၣ်လၢဒ်သိးလၢ အတဲဝဲဒၣ်ထီဘိလီၤန့ၣ် အဝဲဒၣ်တနံၣ်တနံၣ်န့ၣ် အမဲရကၤန့ၣ် ဘၣ်မၤစၢၤ Canada က့ ထဲန့ၣ်ထဲန့ၣ်ထဲန့ၣ် လၢတန့ၢ်ဘၣ်က့ၤတၢ်ဘျုးတၢ်ဖှိၣ်နီတမံၤဘၣ်. ခီပညီအဝဲဒၣ် အတဲဝဲဒၣ်ဒ်သိးလၢ ပိၢ်စၢ်ဒ်သိးလၢ Canada မ့ၢ်တအိၣ်ဘၣ်နာ်က့န့ၣ် အဝဲသ့ၣ်အိၣ်မူသ့လီၤ. ဘျီဒုဒီး အဝဲပတလိၣ်ဘၣ်တၢ်နီတမံၤလၢ Canada ကီၢ်ပူၤဘၣ်. ဘၣ်ဆၣ်သနာ်က့ဒီး ဖဲလၢတၢ်ကဲထီၣ်သးဒ်အံၤဒီး အဝဲ ပထံၣ်ဘၣ်ဝဲဒၣ်လၢ Canada အကီၢ်ပူၤန့ၣ်မ့ၢ်နီၤ ပကိးဝဲဒၣ်လၢ mineral သ့ၣ်နီၤ တၢ်အိၣ်တၢ်ယၢၤသ့ၣ် ဒီဒူၣ်ဒီထၢလၢအမဲရကၤလိၣ်ဘၣ်ဝဲဒၣ် အန့ၣ် Trudeau တဲဝဲဒၣ်လၢအနီၢ်ကစၢ်လီၤမ့ၢ်နီၤ အဝဲဒၣ် အမဲရကၤဝဲလၢ sorry Canada ကီၢ်ခိၣ်တဲဝဲဒၣ်လၢနီၢ်ကစၢ်လီၤမ့ၢ်နီၤ ပၢၢ်တုၤလၢသိနီၤ သိလၢအကဆှီ န့ၢ်ဘၣ်ဝဲဒၣ်န့ၣ် တစဲးဝဲဒၣ် 70 မျးကယၤဘၣ် လဲၤဝဲဒၣ်ဆူအမဲရကၤကီၢ်ဒီး အမဲရကၤဘၣ်ဆၢသုးအီၣ်ဝဲဒၣ် ဒီးဒ်သိးပတဲန့ၣ်နီၤ တၢ်လၢဂုၤဂၤဒ်သိးလၢအဝဲဒၣ် aluminium တၢ်မနုၤမတၤအိၣ်ဒီဒူၣ်ဒီထၢလၢအမဲရကၤတၢ်တအိၣ်ဘၣ် ဒီးလၢအဝဲဘၣ်ဆၢသုးဝဲဒၣ် Canada တၢ်အိၣ် Canada တၢ်အိၣ်အဃိန့ၣ်မ့ၢ်နီၤ အဃိန့ၣ်ဒီး ဘၣ်ဃးလၢသိဒ်န့ၣ် အဝဲသ့ၣ်သူဝဲဒၣ် သိန့ၣ် တမ့ၢ်ကတီဝဲဒၣ်လၢကါတနီၤ ကတီဝဲဒၣ်လၢချံတနီၤ ဘၣ်ဆၣ်သနာ်က့ သိလၢအတံၤသိလၢပှၤတဖီတဘၣ်လဲၤဒၣ်ဝဲဒၣ်လၢပဲာ်လိပူၤလၢဟီၣ်ခိၣ်ဖီလာ်လၢထံဖီလာ်န့ၣ်ဒ်န့ၣ် တနံၤတနံၤန့ၣ် အဝဲဒၣ် barrel အတၢ်ဂ့ၤလွံၢ်ကဘီလွံၢ်ကဘီန့ၣ် ဟးထီၣ်လဲၤဝဲဒၣ်ဆူအမဲရကၤကီၢ်လၢအမဲရကၤ လိၣ်ဘၣ်ဝဲမ့ၢ်နီၤ. အဝဲန့ၣ်န့ၣ်လၢ Trudeau အဝဲဒၣ် Canada ကီၢ်ခိၣ်တဲစ့ၢ်ကီးဝဲဒၣ်ဒီးအဂုၤအဂၤအိၣ်ဒီဒူၣ်အံၤနီၤ ပမ့ၢ်တဲန့ၣ်တလၢာ်တကၠီဘၣ် ပမ့ၢ်တဲန့ၣ်တလၢာ်တကၠီဘၣ် အိၣ်ဒၣ်လီၤလၢပဘၣ်နၢ်ပၢၢ်တခါလီၤလၢ အဝဲထံကီၢ် neighbor country က့န့ၣ် ဘၣ်ဆၢသုးအီၣ်လိာ်သးလီၤ ဘၣ် partner လီၤ. မ့ၢ်ကဲထီၣ်ဒုၣ်ဒါ enemy လီၤဒ်န့ၣ် လီၤဖးလီၤဒ်န့ၣ် န lose ဝဲဒၣ်န partner လီၤန့ၣ် တညီဘၣ်. အဝဲဒၣ်အမဲရကၤနာ်က့န့ၣ် အကပှ့ၤသိကလဲၤဟံးဝဲဒၣ်လၢ Saudi အကလဲၤဝဲဖဲလဲၣ်လဲၣ်န့ၣ် ကဟဲတီလၢကဘီန့ၣ် တၢ်လၢာ်ဘူၣ်လၢာ်စ့ၤဒီဒူၣ်ဒီထၢလီၤ. နာ်က့ဒီးအဝဲဒၣ် ပကတဲလဲၣ် Donald Trump ဒီးတဲဝဲဒၣ်လၢကစးထီၣ်ခူၣ်က့ၤဝဲဒၣ်သိ အဝဲတဟံးဝဲဒၣ်တၢ်အၢၣ်လီၤဘၣ်ဃးလၢ Paris တၢ်အၢၣ်လီၤလၢ တၢ်ကတဲာ်ကတီၤဟီၣ်ခိၣ် တၢ်ကတဲာ်ကတီၤမူခိၣ်ကလံၤသီၣ်ဂီၤ တမၤထီၣ်ဝဲဒၣ် fuel ဘၣ်အၢဘၣ်သီ fuel fossil ဘၣ်အၢဘၣ်သီ တၢ်ပလုၢ်ဘၣ်အၢဘၣ်သီဘၣ်သ့ၣ်တဖၣ်န့ၣ် အဝဲ cancel ဝဲဒၣ်လၢကၠီလံ တၢ်အၢၣ်လီၤတမၤဝဲလၢၤဘၣ်မ့ၢ်နီၤ. အဃိန့ၣ် အဝဲကက့ၤစးထီၣ်ခူၣ်သိ သနာ်က့ဒီး တမူတကိးသ့ၣ် တီၤယိာ်တီၤယဲၢ်ယိာ် နဝဲဒၣ်ကဘၣ် တၢ်ခူၣ်သိ တၢ်ခူၣ်လၢာ် တၢ်ခူၣ်မနုၤမတၤခဲလၢာ်န့ၣ် အဝဲ take time နီၤ နကတ့ထီၣ်ဝဲဒၣ်သိကျိၤတဘိဘိန့ၣ် တမ့ၢ်တလါခံလါသီခံသီကဲထီၣ်ဘၣ်. အဃိဒီးတၢ်ဘူးဘူးဘၣ်ဘၣ်အံၤန့ၣ် ဒ်သိးပတဲန့ၣ် မ့ၢ်ဘၣ်ဒိန့ၣ် ကဘၣ်ဒိခံကပၤလၢာ်လီၤ. တဘၣ်ဒိဝဲဒၣ် inflammation န့ၣ် ကဘၣ်ဝဲဒၣ်ခံကပၤလၢာ်တဘျီဃီလီၤ. သနာ်က့ဒီးအဝဲဒၣ်ပှၤဂဲၤထံရူၢ်ကီၢ်သဲး ပှၤဆ့ဆီၣ်လိာ်သး ပှၤမၤလိာ်သး အကတၢၢ်ကတၢၢ်န့ၣ်ဒီး အဝဲ အတဲလိာ်သး အတဲလိာ်သးအတယာ်ဝဲဘၣ်မ့ၢ်နီၤ. တဲလိာ်သးန့ၣ်မ့ၢ်ပၢၢ်က့ၤဒီး တဲကွၢ်လၢအခီၣ်ထံးဒီး ကလဲၤဝဲဒၣ်လၢဂ့ၢ်ကျိၤနီၤ. အဝဲမၤပျံၤမၤဖုးလိာ်သးလီၤဒုဒီးလၢ မ့ၢ် drama ဟီ မ့ၢ်မတၤဒု အကတၢၢ်ဘၣ်ပျံၤဘၣ်ဖုးတၢ်အိၣ်ဒီးတဒူၣ်ဒီး အဝဲန့ၣ်တခါနီၤ လၢပတဲဘၣ်န့ၣ်လိာ်သး ဘၣ်ဃးဝဲဒၣ်လၢ Mexico ဒီး Canada ဒီးအမဲရကၤဒီး ခဲက့မ့ၢ်အသီ 30 တၢ်ပူၤတလိၣ်ဘၣ်ကိၢ်ဘၣ်ဂီၤဘၣ်. တဲလိာ်သးတယာ်ဝဲဘၣ်လံနီၤ တဂၤကစၢ်လၢ ကမၤမူဒါလၢ Mexico ပဒိၣ်မၤမူဒါ Canada ပဒိၣ်မၤမူဒါခဲ အမဲရကၤမၤတကၢ်မူဒါ ပကက့ၤကဒါ ပကကွၢ်စၢ်ကွၢ်လၢအသီ 30 ဝံၤလီၢ်ခံကမၤဒီးအသးပိၢ်စၢ်ကလဲၤတထံၣ်ကဒီးန့ၣ်လီၤ. ဒီးခဲကဲပကတဲဝဲဒၣ်လၢ Panama တစဲးဖိမ့ၢ်နီၤ ပတဲ Panama Panama တခါန့ၣ်ဟီဒုဒီး ပှၤတနီၤတဲဝဲဒၣ် Panama မနုၤလဲၣ်ဒီးအမ့ၢ်က့ၤ ဒီး Panama ခါန့ၣ် မတၤလဲၣ် Panama န့ၣ် အကဲထံ canal ထံဘီကျိၤ ထံကျိၤတခါလၢကဘီလ့ၣ်ထီၣ်လ့ၣ်လိၤနီၤ ကဘီလ့ၣ်ထီၣ်လ့ၣ်လိၤ အဝဲကံလိဝဲဒၣ် 80 ဘျဲၣ် တထီၣ်ဘၣ်ကံလိ 80 ဘျဲၣ် ယကဒုးနဲၣ်ဝဲဒၣ် ယကဒုးနဲၣ်ဝဲဒၣ်ဟီၣ်ခိၣ်ဂီၤတခါမ့ၢ်နီၤ ဒီးပကတဲလိာ်သးတစဲးဖိ ဘၣ်မနုၤဃိ ပှၤတနီၤတယာ်တဘၣ်ဒံးဘၣ် ပှၤတနီၤတယာ်ဘၣ်လံ အဖီခိၣ်န့ၣ်ဒီး ယဆိကမိၣ်ယကမၤဃီၤလံပာ်စဲး ဖျါနီၤ, Panama ဒီး အကဲဝဲဒၣ် Panama ကီၢ်န့ၣ် အိၣ်ဝဲဒၣ်ဖဲ Panama City အိၣ်ဖဲဖဲမ့ၢ်နီၤ, ဖဲဖဲပီၣ်လဲၣ်တဘ့ၣ်အံၤန့ၣ် အကဲဝဲဒၣ် အဝဲပီၣ်လဲၣ်တဘ့ၣ်န့ၣ် ပတဲဝဲဒၣ်ပီၣ်လဲၣ် Atlantic မ့ၢ်နီၤ, ဟဲဃီၤလံပာ်ဒီး အကဲဝဲဒၣ်လၢ South Pacific, South မ့ၢ် North လဲၣ် North Pacific, South Pacific လၢအကဲဝဲဒၣ် North Atlantic Ocean နီၤ, ဘၣ်မနုၤဃိလဲၣ် ပမ့ၢ်က့ၤကွၢ်က့ၤန့ၣ်ဒီးလၢ ပကတဲတ့ၢ်မးလၢဟီၣ်ခိၣ်ချၢဒီတဖျၢၣ်နီၤ, အဝဲ တၢ်ကဘီတီထီၣ်တီလီၤတီဆှၢတၢ်ဟဲဝဲဒၣ်လံတပၤန့ၣ်န့ၣ် ကဘၣ်ဟဲန့ၣ် ဒ်သိးလၢအဝဲသ့ၣ်မၤတၢ်ဖၠးလါဖဲ Panama တၢ်ကဆူးတတီၤအံၤမ့ၢ်နီၤ, Panama တၢ်ကဆူးဘၣ်လၢမ့ၢ်ဟဲဟဲ ဟဲလၢပာ်တရံးလံဒီး အဝဲသ့ၣ်န့ၣ် တၢ်လဲၤတၢ်က့ၤယံာ်ထီၣ်လဲၤက့ၤအါထီၣ်သိလၢအါထီၣ်မ့ၢ်ဧါ, ဒ်သိးလၢလ့ဒူၣ်န့ၣ်မ့ၢ်ဟဲ မ့ၢ်ပာ်တရံး မ့ၢ်ပာ်တရံးဒီးလ့ပာ်ဒီး အဝဲက့ၤဒီးလ့ပာ်လၢအဝဲယံာ်ထီၣ်မ့ၢ်ဧါ, အဃိန့ၣ် တၢ်လၢဖၠးလါဒီးညီဝဲဒၣ်တစဲးဖိ, လၢတၢ်ဂ့ၢ်ကဲန့ၣ်အဃိဒီး ဘၣ်ဃးဝဲဒၣ်လၢ Panama တခါအံၤန့ၣ် အိၣ်ဝဲဒၣ်ဖဲအံၤ Panama City အိၣ်ဝဲဒၣ်ဖဲအံၤ ထံဘီကျိၤတဘိန့ၣ် အိၣ်ဝဲဒၣ်ဖဲအံၤနီၤ, ယကသုးလဲၢ်ထီၣ်ဝဲအံၤ, Panama ထံဘီကျိၤန့ၣ် အိၣ်ဝဲဒၣ်ဖဲဖဲတၢ်တတီၤအံၤ တၢ်တဘိအံၤနီၤ အဝဲအိၣ်ဝဲဒၣ်ဖဲအံၤ ဘၣ်မနုၤဃိလဲၣ် ဒ်သိးပတဲန့ၣ်နီၤ တၢ်သူဝဲဒၣ်ဒ်သိးလၢအိၣ်လၢန့ၣ်ပာ်ဟဲဃီၤဒီး ဟဲညီတၢ်ကဆူးလိၣ်အံၤ အိၣ်လၢပာ်လဲၤဃီၤလၢတၢ်ဆူးကဲမ့ၢ် ဘၣ်လဲၤပာ်တရံးသ့ၣ်ဟီၣ်ခိၣ်တဘ့ၣ် ဖးယံာ်ကံၣ်အီၤန့ၣ် အဝဲတၢ်လဲၤတၢ်က့ၤယံာ်ထီၣ် တၢ်လၢဘူးလၢက့ အါထီၣ်အဃိန့ၣ် အဝဲသ့ၣ်ဆၢသၢအဝဲဒၣ်တၢ်တဘိန့ၣ် ထံၣ်ဝဲဒၣ်လၢ မ့ၢ်ဝဲဒၣ်ကျဲလၢဖၠးလါဂ့ၤတၢ်တဘိလၢပှၤလဲၤတၢ်လၢထံကဘီသ့ၣ်တဖၣ်န့ၣ် ဝံစိာ်တီဆှၢသ့ၣ်တဖၣ်လၢတၢ်လၢလိၤအဃိန့ၣ် သူအီၤဝဲဒၣ်ဖၠးလါကျဲတဘိဖဲ Panama န့ၣ်လီၤ. ဒီးဒ်သိးပတဲန့ၣ်နီၤ အခီၣ်ထံးခါန့ၣ် Panama န့ၣ် အဝဲဘၣ်တၢ်တ့ထီၣ်လၢအမဲရကၤမ့ၢ်နီၤ, ဘၣ်တၢ်တ့ထီၣ်လၢအမဲရကၤ လၢညါန့ၣ် Panama န့ၣ် ဖှီၣ်သံကဲလီၤအစ့တအိၣ်ဘၣ်အဃိန့ၣ်ဒီး အမဲရကၤတဲဝဲသ့ၣ်လၢ တၢ်ကဆူးလိၣ်မ့ၢ်နီၤ, အမဲရကၤတဲဝဲသ့ၣ်လၢအမဲရကၤအစ့အိၣ်ဝဲနီၤ ကဲဒိၣ်ဒီး အမဲရကၤတ့န့ၢ်အီၤ မ့ၢ်ကဲန့ၣ် ယတ့န့ၢ်နၤ တ့နၤဝံၤလီၢ်ခံဒီး အမဲရကၤသူအီၤဝဲဒၣ်နံၣ်ပှဲၤဆံလဲၣ် ဖးယံာ်ဖိညါ သူအီၤသူအီၤသူအီၤဝံၤလီၢ်ခံဒီး ဖဲဖဲန့ၣ် လၢလီၢ်ခံလီၢ်ခံဒီး Panama နာ်က့ မၤသးကျိၣ်စ့အိၣ်ထီၣ်ဝဲဒၣ်မ့ၢ်နီၤ, ကျိၣ်စ့အိၣ်ထီၣ်ဝဲဘျီဒီး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တဲဝဲဒၣ်လၢအံၤ တၢ်တခါဒ်တပ့ၢ်လၢၤဘၣ် တဲဝဲ အမဲရကၤ ထံဘီကျိၤတဘိအံၤ အတအိၣ်လၢ အမဲရကၤကီၢ်ဒီးထံဘီကျိၤတမ့ၢ်ဘၣ် ပီၣ်လဲၣ် တၢ်ကျိၤတဘိမ့ၢ်နီၤ တဲဝဲဒၣ်လၢ တအိၣ်လၢအမဲရကၤဒီး တဲဝဲအမဲရကၤအီၣ်လဲၤလိာ်ပ့ၢ်ဝဲလဲၣ်မ့ၢ်ဧါ, ထံဖိကီၢ်ဖိကမျၢၢ်ကိးပသူဘျီဒီး လၢခံလၢတဲလၢတဲသးမ့ၢ်ကီၢ်ခိၣ်မတဂၤလဲၣ် သးပ့ၤနီၣ်မံၤကဲဖးယံာ်ဖးယီၤလံ, ဒီးကီၢ်ခိၣ်ဂၤန့ၣ် ဟ့ၣ်လီၤက့ၤဝဲဒၣ်ဆူ ဟ့ၣ်လီၤက့ၤဝဲဒၣ်ဆူ Panama ပဒိၣ်ပပှၢ်သ့ၣ်တဖၣ်န့ၣ်အစုပူၤ ဒီး Panama ကစၢ်က့ၤမၤအီၣ်ကဒါက့ၤဝဲ, ဒီးမၤလဲၤမၤက့ၤဒီးလၢလီၢ်ခံ Panama န့ၣ် အဝဲ ပဒိၣ်ခဲခဲသ့ၣ်နီၤ အဝဲသ့ၣ် လဲၤမၤကဒီး contract ဒီး တရူး တရူးအတမ့ၢ်တရူးဒီးလၢ Chinese တရၢဘၣ် တရူးလၢ Hong Kong တရၢဒီး ဒီးဒ်လဲၣ်ဒ်လဲၣ်လၢအဝဲဒၣ် Trump မဲာ်ချံတၢ်ကွၢ်ဖီလာ်န့ၣ် တရူးအဒီးတရူးလီၤ Hong Kong အဒီးတရူးလီၤ. အဃိသတးဒီး အဆံးတပျ့ၤဘၣ်လၢ Panama ပဒိၣ်န့ၣ် လဲၤမၤဝဲဒၣ်တၢ်အၢၣ်လီၤ sign ဝဲဒၣ် contract လၢ မၤသကိးတၢ်လၢမုၢ်ကျိၤဝဲၤကွာ် နာ်က့ အတဘၣ်ဃးထံရူၢ်ကီၢ်သဲးဘၣ်, အတဘၣ်ဃးထံရူၢ်ကီၢ်သဲးဘၣ်လၢအဝဲ Panama ပဒိၣ်ပပှၢ်သ့ၣ်တဖၣ်န့ၣ်န့ၣ်ဒီး explain ဝဲဒၣ်မ့ၢ်နီၤ ရှဲပၠးဝဲဒၣ် ဘၣ်ဆၣ်န့ၣ်ဒ်လဲၣ်ဒ်လဲၣ်ဒီး အမဲရကၤတတူၢ်လိာ်ဘၣ်, ဘၣ်မနုၤလဲၣ် အမဲရကၤဘၣ်ယိၣ်ဝဲဒၣ်ဆူမဲာ်ညါ တၢ်န့ၣ်တၢတပတီၢ်ဒီး စံးဘှါယံာ်ခံပတီၢ်ပတီၢ်ဒီး ခဲကီးအဝဲဒၣ်တရူးကဟဲဒိၣ်စိဘၣ်ဖုးဒီး သနာ်က့ဒ်သိးပတဲန့ၣ်ဟီဒုဒီး အကဲဝဲဒၣ် Hong Kong တမ့ၢ်ဝဲဒၣ် Chinese ဘၣ်လၢအကိးဝဲဒၣ် company တဖျၢၣ်န့ၣ် အကိးဝဲဒၣ် Panama Port Company မ့ၢ်နီၤ အကဲဝဲဒၣ် Hong Kong အတၢ် ဒီးအဝဲ control ဝဲဒၣ် manage ဝဲဒၣ်မ့ၢ်နီၤ လၢအဝဲထံဘီကျိၤဖိန့ၣ် အခိၣ်ထီၣ်ဒီးလၢ အခိၣ်ထီၣ်လ့ပာ်ဒီးလ့ပာ်န့ၣ်န့ၣ် ဘၣ်တၢ် control အီၤလၢပတဲဝဲဒၣ်လၢ Hong Kong company လၢပကတဲတ့ၢ်မးလၢအဝဲသ့ၣ်မၤသကိးတၢ်မ့ၢ်နီၤ ဒီးပတဲဒ်သိးန့ၣ် ချံကဘီသ့ၣ်တဖၣ်န့ၣ် လ့ၣ်လိၤအါဝဲဒၣ်လၢအမဲရကၤတၢ် ဒီးဒ်သိးပတဲန့ၣ် Trump ဒုးတဲဝဲဒၣ်လၢ တၢ်ကဘီလ့ၣ်လိၤအါတလၢ သးအမဲရကၤကဘီလ့ၣ်လိၤအါတလၢ နဟံးတၢ်ထဲးနဟံးတၢ်ဖံးအါတလၢဖီခိၣ်န့ၣ် တူၢ်ဝဲတန့ၢ်ဘၣ် လၢညါဟီဒုဒီး အမဲရကၤတ့ထီၣ်လီၤဒီး ဘၣ်လီၤဘၣ်မၤလိာ်သးဘၣ်ဘၣ်အံၤ မနုၤမတၤမ့ၢ်ဒီး ခဲကဲဒီးဂ့ၤဂ့ၤနမၤသကိးဒီးတရူး အဃိဒီးဒ်သိးပတဲန့ၣ်ဒီး Trump ထံၣ်ဝဲဒၣ်လၢတဘျီညါဒုး မ့ၢ်ဟဲက့ၤဟံးကဒါဒီးဘၣ်ဟံးကဒါလၢယစုပူၤလီၤ. ဒီးအဝဲပျဲလီၤဝဲဒၣ် အ foreign minister နီၤ Marco Rubio န့ၣ် လဲၤလီၤမဟါကအု လဲၤတိၢ်ကီၢ်လိာ်သးဒီးခိၣ်နၢ်လၢ Panama န့ၣ် ခီၣ်ထံးခါဒုးလၢနဒူၣ်နာ်က့န့ၣ် no ဒီး no လီၤနီၤ. သနာ်က့မ့ၢ်ပှၤလဲၤတဲအီၤကဲလဲၣ်အီၤဒီး ပတသ့ၣ်ညါဘၣ်နီၤ ပှၤကတဲအီၤတၢ်တမံၤမံၤအီၤ တၢ်န့ၣ်မ့ၢ်ပှၤတဲအီၤမ့ၢ်န့ၣ်မ့ၢ်ပှၤကမၤလၢတၢ်ဆူၣ်ဆူၣ်ခီၣ်တကး မ့ၢ်ကပျံၤတၢ် ကတဲလိာ်သးကဲလဲၣ်အီၤဒီး detail အီၤပတသ့ၣ်ညါဘၣ် ဒ်လဲၣ်ဒ်လဲၣ် ပနၢ်ဟူဘၣ်ဝဲဒၣ်လၢ အဝဲဒၣ် Panama ပဒိၣ်ပပှၢ်သ့ၣ်တဖၣ်န့ၣ် ပျံၤတၢ်လံ လီၤပှဲၤလံ ဒီးဂုၤဝဲဒၣ်ဆူလီၢ်ခံလံ အဝဲမၤဃးဝဲဒၣ် contract ဒီး Hong Kong မ့ၢ်နီၤ မၤဃးဝဲဒၣ် contract ဒီး Hong Kong န့ၣ် အဝဲသ့ၣ်ကဘၣ်ဖျဲးသံဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် တၢ်န့ၣ် နံၣ် 10 ဝီ နံၣ် 10 ဝီ တၢ်စးထီၣ်သးလၢ 2017 အဝဲသ့ၣ် renew ဝဲဒၣ်တယံာ်ဒံးဘၣ်လၢတၢ်အၢၣ်လီၤလၢအဝဲသ့ၣ်မၤသကိးဝဲဒၣ် share သကိးဝဲဒၣ် တၢ်ဘၣ်ဘျုးဘၣ်ဖှိၣ်ဖဲ Panama ထံဘီကျိၤတဘိန့ၣ် အဃိန့ၣ်ဒီး အဝဲအတၢ်ကဆၢဖိဝဲဒၣ်နံၣ် 10 န့ၣ် ကပှဲၤထီၣ်ဝဲဒၣ်လၢ 2027 ဘၣ်ဆၣ်သနာ်က့န့ၣ် အတၢ်န့ၣ် ဘၣ်သ့ၣ်သ့ၣ်လၢ 2027 န့ၣ် အမဲရကၤတအိၣ်ခိးလၢၤဘၣ် အမဲရကၤ မၢဝဲဒၣ်နီၤ Donald Trump မၢဝဲဒၣ်လၢ ကဘၣ်ဖျဲးသံဝဲဒၣ် contract မၤသကိးဒၣ်ဒီး တရူးဟီၣ်ကီၢ်န့ၣ် တချုးဝဲဒၣ်လၢ 2024 အဃိန့ၣ် ပဘၣ်ကွၢ်ဒီးလၢအဝဲဒၣ်တရူးတခီပၤမ့ၢ်က react ကဒါဝဲဒၣ်တၢ်တခါအံၤကဲလဲၣ်နီၤ. အဃိန့ၣ်တၢ်ပတဲန့ၣ် မ့မ့ၢ်တဲလၢ တရူးပြၢဒီးအမဲရကၤဒီး ခဲခဲန့ၣ် တမ့ၢ်ထဲအမဲရကၤပြၢဒီးတရူးလၢၤဘၣ်. အဝဲ ပတဲလၢ neighbor country သ့ၣ်တဖၣ်န့ၣ် ဘၣ်ဃုာ်ဘၣ်ဂီၤလၢကၠီလံ အဝဲကကဲထီၣ်က့ၤသးလၢ ဟီၣ်ခိၣ်ချၢဒီတဖျၢၣ်တၢ်ပြၢဝဲဒၣ်စံးဘှါယံလီၤ. တမ့ၢ်ဝဲဒၣ်တရူးဒီးအမဲရကၤလၢၤဘၣ်မ့ၢ်နီၤ. အဝဲန့ၣ် အဃိဒီးမၤလဲၤမၤက့ၤအီၤဒီး Panama ခဲခဲပဒိၣ်ပှၢ်သ့ၣ်တဖၣ်န့ၣ်န့ၣ် အၢၣ်လီၤဝဲဒၣ်ဒ်သိးလၢအမဲရကၤဃ့အသိး တၢ်န့ၣ်န့ၣ် မ့ၢ်တ န first option န့ၣ် နကဘၣ်ဖျးဝဲဒၣ်သးယီၤစ့ဒီးတရူး, နကဘၣ်ဒီၣ်တဲာ်ဝဲဒၣ်နတၢ်ရ့သးတရူး နဘၣ်ရ့ထဲယၤလီၤ. အဝဲန့ၣ် န first option လီၤ နမၤ ကဲကဲန့ၣ်ဒီး နထံဘီကျိၤဘိဒီး ဟဲက့ၤနၤဒီးယၤလီၤ. ပကအီၣ်က့ၤနၤဒီးယၤလီၤ ပှၤဂၤတန့ၢ်ဘၣ်. ကဲန့ၣ်န့ၣ် နမ့ၢ်တမၤကဲန့ၣ်ဘၣ် နမ့ၢ်သးကမၤလီၤလၢဟီၣ်ကီၢ်တတံၢ်လီၤဒ်ဒီး လၢန့ၣ်ဟီဒီး ယကပျဲလီၤယသွံၣ်သ့ၣ် ယကလဲၤမၤဒီး ယကကဲက့ၤဝဲဒၣ်ယတၢ်ခဲလၢာ် နဂီၢ်အိၣ်နီတစဲးလၢၤဘၣ်. အဃိန့ၣ်ဒီး Panama ပဒိၣ်ပှၢ်သ့ၣ်ကက့ၤဆိကမိၣ်ထံဝဲဒၣ်ဒီး အတၢ်ခါဒီး ဘၣ်မၤလၢ first option တခါလီၤသ့နီၤ. မၤလၢ first option ခါဒီး အစှၤကတၢၢ်ဒီး တၢၢ်ဝံၤတရူးန့ၣ်နီၤ အဝဲဖျးဝံၤသးယီၤစ့ဒီးတရူးန့ၣ် မၤကညီလၢအမဲရကၤတဂၤဘၣ်လံ ဒီးမၤသကိးအီၣ်က့ၤဒီးအမဲရကၤဃီဃီ ဒ်သိးလၢအမဲရကၤက့ၤဒွးက့ၤတၢ်စံၣ်စိၤတဲစိၤန့ၣ် လၢညါဒီးယတ့ထီၣ်လီၤမနုၤမတၤဒီး အတၢ်ဘၣ်က့ၤ ဒီး အမဲရကၤဟီဒုဒီး ဒ်သိးပတဲနီၤ ကဲကီၢ်လၢအိၣ်ဒီးတၢ်စိတၢ်ကမီၤ super power ခဲခဲအံၤဒီး ကမၤမနုၤကမၤမတၤဒီး ခဲခဲပမ့ၢ်တဲလၢ အဝဲပမ့ၢ်ဘၣ်တဲခဲခဲအီၤဒုလၢ Trump အတၢ်ဟူးတၢ်ဂဲၤခဲဒု ပထံၣ်ဘၣ်ဝဲလၢအတၢ်မၤနၢၤတၢ်တခါဒီး ဖျါဝဲဒၣ်ရှဲရှဲလံ. မ့မ့ၢ်လၢ Panama ဒီး အတၢ်ဝံၤလံ အတၢ်ရှဲလံ အဝဲလၢဘၣ်မနုၤဃိလဲၣ် ပဒိၣ်ပပှၢ်လၢ Panama လၢအၢၣ်လီၤလံ အဝဲအမဲရကၤမၢတၢၢ်ဝံၤတရူးဒီး အဝဲသ့ၣ်တၢၢ်ဝဲဒၣ်လံမ့ၢ်နီၤ. တၢၢ်ဝံၤလံ တမ့ၢ်သးလၢအဝဲက အ contract ဝဲဒၣ်တၢ်တဝံၤဒံးဘၣ် မ့ၢ်အကဘၣ်မၤဝံၤဆိဝဲဧါ မ့မ့ၢ်အကအိၣ်ခိးတုၤလၢ 2027 ပှဲၤထီၣ်မးဒီး တမၤဝဲလၢၤဘၣ်နခါဒုဒီး ကလဲၤလီၢ်ခံပတီၢ် ဒ်လဲၣ်ဒ်လဲၣ်န့ၣ် အဝဲတၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဝဲဒၣ်လံ လၢတမၤဝဲဒၣ်တရူးလၢၤဘၣ်နီၤ. ကဲန့ၣ်န့ၣ် အန့ၣ်လၢပထံၣ်ဘၣ်ဝဲဒၣ် တၢ်တၢအဆိကတၢၢ်တခါလၢ Trump အဝဲဒၣ် executive order လၢကဲထီၣ်ဝဲဒၣ်န့ၣ် the first thing ရှဲရှဲပျီပျီန့ၣ် Panama န့ၣ် အတၢ်ကဲထီၣ်ဝဲဒၣ်လံမ့ၢ်နီၤ. အတၢ်ကဲထီၣ်စံးတၢ်န့ၣ်လၢတမ့ၢ်လၢ အ take over ဝဲဒၣ်ခဲလၢာ်ခဲဆ့အမဲရကၤတမ့ၢ်ဘၣ်. ဒ်သိးပတဲန့ၣ် ပနၢ်ဟူဘၣ်ဝဲဒၣ်လၢကဘၣ်တၢၢ်ဝဲဒၣ်တရူးအဃိန့ၣ် ပနၢ်ဟူဝဲဒၣ်လၢတရူးဒုတၢ်ကတၢၢ်ဝဲလီၤ. အဃိန့ၣ် ပကကွၢ်စ့ၢ်ကီးမ့ၢ်တရူးကဟဲက့ၤ react ဒၣ်ကဲလဲၣ်တထံၣ်လဲၣ် ဘၣ်ဃးဝဲဒၣ်လၢတၢ်ဂ့ၢ်တခါန့ၣ်မ့ၢ်နီၤ လၢ Panama န့ၣ် အန့ၣ်တခါ ဒီးမ့ၢ်ဘၣ်ဃးလၢ တၢ်မၤထီၣ်ဝဲဒၣ် tax လၢတရူးဟီဒုန့ၣ် 10 မျးကယၤန့ၣ် 10 မျးကယၤန့ၣ်ဟီဒုန့ၣ် ဒ်သိးပတဲန့ၣ်နီၤ တရူးဟီန့ၣ် တီၣ်ထီၣ်ဝဲဒၣ်လၢ WTO လၢ World Trade Organization န့ၣ် ပတနၢ်ဟူနၢ်ပှ့ၤတၢ်နီတမံၤဘၣ်. ဒီးပတထံၣ်ဝဲဒၣ်လၢတရူးန့ၣ် ဟူးဂဲၤဝဲဒၣ် ဒိၣ်ဒိၣ်မုၢ်မုၢ် ဟဲရိဟဲကိးပသူ ဟဲကိးပသီသူၣ်ဂဲၤနီတပူၤဒံးဘၣ်. မ့ၢ်ကမၤကလဲၣ်ကနၣ်ယါခီယါခီဒီး ခဲခဲန့ၣ် ဒ်သိးပတဲန့ၣ် ပကထံၣ်ဘၣ်ဝဲဒၣ်တၢ်ပိာ်ထွဲဒီးအခံန့ၣ် ဘၣ်ဃးဝဲလၢတၢ်ခံအါထီၣ်ဝဲဒၣ် BRICS tax န့ၣ် မ့ၢ် 100 မျးကယၤဟီ မ့ၢ် EU နာ်က့တၢ်ခံ ဘၣ်မနုၤလဲၣ် EU န့ၣ် တဲဝဲဒၣ်လၢ Trump တဲဝဲဒၣ်လၢ EU န့ၣ် အတပှ့ၤစၢၤအမဲရကၤတၢ်အါဘၣ် မ့ၢ် EU ဒိၣ်အလဲၤပှ့ၤတၢ်ဖဲလဲၣ်ပာ်လၢသ့ၣ်ညါဘၣ် မ့ၢ်ပှ့ၤတရူးတၢ် ဒီးတရူးတၢ်ပှၤပှ့ၤကိးဂၤဒဲးနီၤ အမဲရကၤန့ၣ်ပှ့ၤတရူးတၢ်ယဲဒီး လၢတပှ့ၤစၢၤအမဲရကၤတၢ်အါဘၣ်မနုၤမတၤအဃိန့ၣ် ကမၤထီၣ်ဃုာ်ဝဲဒၣ်ဒီး EU ထံကီၢ်သ့ၣ်တဖၣ်န့ၣ်န့ၣ် အ tax နီၤ ဒ်သိးပတဲန့ၣ် ကဟဲဝဲဒၣ် တပတီၢ်တပတီၢ်ပတီၢ် ပကကွၢ်သ့နီၤ တၢ်ဆီတလဲကအိၣ်ထီၣ်ဝဲဒၣ် ကယီကယီလၢတၢ်မၤသးလၢခဲပဒိၣ်အသီတဖု လၢကဟဲက့ၤ make ဝဲဒၣ် America great again န့ၣ်လီၤ. အဃိသတးန့ၣ်ဒီး ပဝဲဒၣ်ထံဖိကီၢ်ဖိကမျၢၢ်ဒုဒီး ပဘၣ်အိၣ်ကတဲာ်ကတီၤသးခဲခဲလၢတၢ်ကပှ့ၤထီၣ်အတၢ်ကပှ့ၤလီၤန့ၣ်လီၤ. ဒီးတဲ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 အဝဲ မ့ၢ်ကအု ယကွၢ်တၢ်ကစီၣ်တခါနီၤ ဘၣ်ဃးဝဲဒၣ်လၢ Elon Musk နီၤ ဘၣ်ဃးဝဲဒၣ်လၢ USAID မ့ၢ်နီၤ တၢ်လၢ USAID န့ၣ် စ့တၢ်မၤစၢၤလၢ အမဲရကၤပဒိၣ်ဟ့ၣ်လီၤဝဲဒၣ်ဆူ ထံဂုၤကီၢ်ဂၤလၢ တၢ်အိၣ်ဆူၣ်အိၣ်ချ့ဝဲၤကျိၤတခါတခါ ဒၣ်ဝဲစုာ်စုာ် မ့ၢ်ပိာ်မုၣ်ဧါ မ့ၢ်ထံကဆှီဧါ မ့ၢ် အဝဲမတၤလဲၣ် မ့ၢ်ထံကဆှီဧါ မ့ၢ် တၢ်ဒီဒူၣ်ဒီထၢနီၤ ဝဲဒၣ် HIV ဧါ ကယဲၢ်မ့ၢ်ဘၣ်ဃးတၢ်အိၣ်ဆူၣ်အိၣ်ချ့ဝဲၤကျိၤဒီးတၢ်ဂုၤတၢ်ဂၤသ့ၣ်တဖၣ်န့ၣ်နီၤ တဲဝဲဒၣ်လၢခဲခဲအံၤန့ၣ် Elon Musk ခီဒုန့ၣ် အဝဲဒီးမူဒါလၢဘၣ်ကွၢ်ထွဲဝဲဒၣ်ကျိၣ်စ့သ့ၣ်တဖၣ်ဒီး အဝဲကဘၣ်ဆၢတဲာ်ဝဲဒ်သိးမဟါကအု Donald Trump အဝဲ freeze ဃာ်ဝဲဒၣ်ဒီးသမံသမိးဝဲဒၣ်ဖၢမုၢ်ခဲခဲန့ၣ် အဆၢဟဲထီၣ်ဝဲဒၣ်တခါလံလၢ ဘၣ်ဃးလၢ USAID န့ၣ် အပိၢ်စၢ်လၢအဝဲသ့ၣ်က cut off ဝဲဒၣ်သပှၢ်တၢၢ်လီၤ. တမ့ၢ်လၢလၢ freeze ဘၣ်, တမၤလၢၤဘၣ်သပှၢ်တၢၢ်လီၤ. မ့ၢ်တမၤလၢၤဘၣ်ဒီးပှၤဘၣ်ပှၤညီလၢအဂၤတဂၤကဘၣ်မၤလၢမုၢ်ဂၤမၤလၢသ့ၣ်ညါဘၣ်မ့ၢ်နီၤ. ဘၣ်ကွၢ်ဒီးထံၣ်ဒီး အဃိသတးတၢ်သ့ၣ်တဖၣ်အံၤလၢတၢ်အိၣ်ဆူၣ်အိၣ်ချ့ဝဲၤကျိၤတခါခါခါန့ၣ် လၢအမဲရကၤကဘၣ် cut ဝဲဒၣ်ဒီးအ reason ဟီဒုဒီး တဲဝဲဒၣ်လၢ corruption ဒီးပာ်စ့နီၤ အမ့ၢ်ဒၣ်ဟီတၢ်လၢ corruption မ့ၢ်အိၣ်တၢ်လီၢ်ကိးပူၤဒဲးလီၤ. ဒီးအဝဲ ယတဲကဲအံၤဒီးပှၤကညီနီၤ တဲဝဲဒၣ်လၢ ယအိၣ်ဃူပှၤ corruption အတမ့ၢ်ဘၣ်. ဘၣ်မနုၤဃိလဲၣ် ပှၤကညီန့ၣ် အတလၢပှဲၤနီတဂၤ, အမၤတၢ်န့ၣ် အအီၣ်တၢ်ကဲကဲန့ၣ်ကိးဂၤဒဲးလီၤ. ဒီးတပာ်ပှၤမၤတၢ်ဘၣ်ဂၤဒီးအီၣ်ဒီးအါတလၢဒီးရၤတလၢကဒီး ပိၢ်တလၢဒီးဘျီဒုဒီး ဘၣ်လၢတၢ်ကျီတဲာ်ဝဲဒၣ်နတၢ်မၤစၢၤကျိၤယဲၢ်န့ၣ်မ့ၢ်နီၤ. ဒီးဒ်န့ၣ်ယံာ်လၢယံာ်ယဲၢ်ဒ်သိးပတဲန့ၣ်မ့ၢ်ဒီး လၢဟီၣ်ခိၣ်ချၢဒီဖျၢၣ် ဒီးအမဲရကၤနာ်က့ဒီး ဆၢကတီၢ်ခဲအံၤဒီး အကစၢ်ဒ့ၣ်ထီၣ်ကမၣ်ယုာ်ဒီး ကဘၣ်က့ၤဘှါရှဲက့ၤဝဲဒၣ်အဒ့ၣ်အကမၣ်က့ၤ ဒီးတၢ်မၤစၢၤဒီးပတုာ်ပှၤစၢၤကွၢ်နီၤ မ့ၢ် တကၠိၤဧါခံကၠိၤဧါလၢ မ့ၢ်ရှဲမ့ၢ်လၢလၢခံဒီး ဘၣ်ဘၣ်ဟ့ၣ်နီၤလီၤသးမူဒါဂၤလဲၣ်ဂၤလဲၣ် သနာ်က့ဒီးပှၤတနီၤဒီးတဲဝဲဒၣ်လၢတၢ်အမဲရကၤဒီး အဒိၣ်ကတၢၢ်လၢဟီၣ်ခိၣ်ချၢဒီး ကဘၣ်မၤစၢၤပှၤဖှီၣ်ဖိယာ်ဖိ သနာ်က့ဒီးဖှီၣ်ဖိယာ်ဖိကျါဒီးမၤစၢၤလဲၤလူၤကဲဒိၣ်ထီၣ်နီတဘျီလၢယံာ်ယံာ်ပှၤမၤနၤတပ့ၢ်လၢၤက့ဘၣ် အန့ၣ်ခါပဘၣ်နၢ်ပၢၢ်က့ အဃိဒီး Elon Musk တဲဝဲဒၣ်လၢ ဘၣ်ဃးလၢတၢ် freeze ခါန့ၣ် ဘၣ်သ့ၣ်လၢ တဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤ. USAID တခါန့ၣ် တၢ်ကဘၣ်ပတုာ်ဝဲဒၣ်အသးပှၢ်ကတၢၢ်န့ၣ်လီၤ. လၢတၢ်သမံသမိးဝဲဒၣ်ဖီခိၣ်န့ၣ် ဘၣ်ဒီးဆဲးလဲၤဝဲဒၣ်တသ့လၢၤဘၣ်. ထဲလၢ2023န့ၣ် 72 billion တၢ်မၤစၢၤလဲၤဝဲဒၣ်လၢတၢ်အိၣ်ဆူၣ်အိၣ်ချ့ ဝူၤလိၤလိၤလီၤ လၢဟီၣ်ခိၣ်ချၢဒီဖျၢၣ် မ့ၢ်လၢကစၢ်ကီၢ်ဒီး ပတသ့ၣ်ညါ ကစၢ်ကီၢ်ဒီး တယၤတဘၣ် မ့ၢ်ပၣ်ဃုာ်ကပၣ်တဘၣ်သ့ၣ်ညါဘၣ် USAID တခါအံၤ ဘၣ်ဃးလၢမ့ၢ်ပှၤတဲ Medicaid ဧါ မနုၤဧါ food stamp အယံၤနၢ်တပၢၢ်ဘၣ်တၢ်ကျါန့ၣ် အဟါဒီးဆိသးကဟဲလီၢ်ခံပတီၢ်အံၤခါဒီး ဆိသးကဘၣ်မ့ၢ်တၢ်မၤစၢၤလၢထံကီၢ်ဂၤအဂီၢ်လၢအဝဲသ့ၣ်ဟ့ၣ်ဝဲသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် Elon Musk ဒီးအမူအဒါအိၣ်ဝဲဒၣ်ကဲန့ၣ်ဒီး သမံသမိးဝဲဒၣ်လီၤဂာ်လၢ ဆဲးလဲၤဝဲဒၣ်တသ့လၢၤဘၣ်. အဃိန့ၣ် မ့ၢ်တၢ်သးအုးဒိၣ်မးလီၤ. အဃိသတး တၢ်ဆါဟံၣ်သ့ၣ်တဖၣ်ဒ်သိးပတဲပနၢ်ဟူန့ၣ်ဒီး RC န့ၣ် အဝဲခဲခဲအံၤဒုဒီး ပတဲတ့ၢ်မးလၢပှၤ မၤစၢၤလၢပာ်စၢၤလၢပာ်စၢၤ ယိၤပဒိၣ်နာ်က့ဒီး မၤစၢၤဝဲတစဲးတမှဲးဖဲသ့ ဖီၣ်လီၤစုဒီး ဆဲးလဲၤသးကယီကယီ ပှၤတဲဝဲဒၣ်လၢသၢလါတီၢ်ပူၤ ဒီးတၢ်အံၤပနၢ်ဟူဝဲဒၣ်တလါမးတအိၣ်ဒံးဘၣ်ဒီး အပိၢ်စၢ်ဒီးဆဲးလဲၤသးတသ့လၢၤဘၣ်အဃိန့ၣ်ဒုး ကဲတၢ်သးအုးဖးဒိၣ်ညါလၢဒဲကဝီၤသ့ၣ်တဖၣ်အဂီၢ်န့ၣ် ဘၣ်ဒီးအတၢ်တန့ၢ်လၢၤဘၣ်. လီၤဆီဒၣ်လၢပတုာ်သးခဲလၢအဟ့ၣ်တၢ်မၤစၢၤလၢ RC သ့ၣ်တဖၣ်န့ၣ်မ့ၢ်နီၤ ဘၣ်ဒီးတၢ်မုၢ်လၢ် တဂၤဒိၣ်မးမ့ၢ်နီၤ သနာ်က့ဒီး ဒ်လဲၣ်ဒီးဒ်လဲၣ်ဒီး ပကကွၢ်ဒံးသုနီၤ ဘါထုကဖၣ်မ့ၢ်ဆူၣ် တၢ်မၤစၢၤကဟဲဒီးလီၤအသုနီၤ ကိးညါဒ်လၢပှၤမဲၢ်လးအူမဲၢ်ရမိၢ် ပှၤမဲၢ်ဟီစီၤ camp တရၢန့ၣ်န့ၣ် ဟီဒုး အတၢ်မၤစၢၤဟဲလၢ Germany မ့ၢ်ဟဲနီၢ်ကီၢ်လၢ RC ဒုး တပျးလၢကၠီ ဘၣ်လၢကၠီလီၤသနာ်က့ဒီး အိၣ်တ့ၢ်ဒံးကီး ဒဲကဝီၤစှၤဘ့ၣ်ကိးဒံး ကန့ၣ်မ့ၢ်နီၤ ပတဲန့ၢ်လိာ်သးတစဲးတမှဲးလၢတဟါညါအံၤ ဘၣ်ထွဲဘၣ်ဃးလၢတၢ်ကစီၣ်သ့ၣ်တဖၣ်အံၤဒီး တၢ်ဒုးတၢ်ယၤတခါန့ၣ် ဟီဒုးဒီး ဒုးလိာ်သးကိးမုၢ်နံၤ ကွၢ်စးကွၢ်ခဲကအု တၢ်မ့ၢ်ခုသးဟဲတဲတၢ်ဒုးတၢ်ယၤတၢ်ကစီၣ်တစဲး ဘၣ်မနုၤအဃိလဲၣ် တအိၣ်အါဘၣ် အိၣ်တစဲးတမှဲးလီၤနီၤ လၢအဝဲဒၣ် Ukraine Russia တၢ်ဒုးဒီးအဝဲဒၣ်အံၣ်စရ့လးတၢ်ဒုး အံၣ်စရ့လးဝဲနုာ်လီၤခးတၢ်လၢ West Bank န့ၣ်နီၤ အဝဲဒၣ်ထဲအံၣ်စရ့လးတခီပၤန့ၣ်သံလံတဘျုးဆံလံ စံးဘျုးစံးဖှိၣ်ပှၤကိးဂၤဒဲးနီၤ ပကထံၣ်လိာ်ကဒီးသးလၢ တလဲဒ်လဲၣ်ဒ်လဲၣ်မ့ၢ်နီၤ ခဲကအုမ့ၢ်နီၤ ယကဟဲက့ၤလီၤ I promise I will come back for the အဝဲဒၣ်တၢ်ကစီၣ်လၢ